ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤဘၣ်က့ၤဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်လၢသုနုာ်လီၤကွၢ်မ့ၢ်ဂ့ၤ, နီၢ်ဟ့ၣ်ခီမ့ၢ်ဂ့ၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ် တကတီၢ်အံၤ အဲၣ်ဒိးဒုးနၢ်ဟူကဒီးသု အဲၣ်ဒိးတဲပၠးကဒီးသုတၢ်ကစီၣ်လီၤန့ၣ်လီၤ. ဒီးတၢ်ကစီၣ်န့ၣ် အဝဲအံၤမ့ၢ်တၢ်ကစီၣ်တခါလၢ ကညီဖိသ့ၣ်တဖၣ်ကြၢးသ့ၣ်ညါထွဲဝဲဒၣ်နီၤ. ဘၣ်မနုၤလဲၣ်နီၤ တၢ်ကစီၣ်န့ၣ် အဝဲ သုးခိၣ်ကျၢၢ် Johnny နီၤ လၢအမ့ၢ်ဝဲဒၣ် NCA, KNU NCA သုးခိၣ်ကျၢၢ် Johnny ထုးထီၣ်ဝဲဒၣ်လံာ်တဘ့ၣ်နီၤ, ဘၣ်ဃးဒီးလၢသုးက့ 6 ဒီးသုးက့ 7 သုးက့ 8 သ့ၣ်တဖၣ် လၢကဘၣ်လူၤပိာ်ထွဲဝဲနီၤ. တဲဝဲဒၣ်ဒ်လဲၣ်နီၤ ဘၣ်ဃးဒီးလၢ မြဝတီ နီၤ အ့စၢ်ကျဲ ကမျၢၢ်တၢ်ဟးထီၣ်ဟးလီၤသ့ၣ်တဖၣ်န့ၣ်နီၤ တၢ်တဘၣ်မၤတံာ်တာ်အီၤဘၣ်. အဝဲအံၤ လံာ်တဘ့ၣ်အံၤန့ၣ်နီၤ တၢ်ကူၣ်တၢ်ဖးသ့ၣ်တဖၣ်န့ၣ် ဟဲထီၣ်လၢမတၤတဂၤထးခိၣ်လဲၣ်, ဟဲထီၣ်လၢမတၤတဂၤတၢ်ဟ့ၣ်ကူၣ်ဟ့ၣ်ဖးလဲၣ်န့ၣ်ဒီး သုမ့ၢ်ကနၣ်န့ၣ်ဒီး သုကသ့ၣ်ညါန့ၣ် ပျီပျီရှဲရှဲဖိလၢ အမ့ၢ်ဝဲဒၣ်ပယီၤကုၢ်လၢအဂ့ၤ, ဒိကနၣ်ဝဲဒၣ်ပယီၤကုၢ်, စူၢ်နာ်ဝဲဒၣ်ပယီၤကုၢ်န့ၣ်လီၤ. ဒီးလံာ်တဘ့ၣ်အံၤန့ၣ်နီၤ ပှၤလၢအထုးထီၣ်လံာ်န့ၣ်ဒီး မ့ၢ်ဝဲဒၣ် NCA အဖုအကရၢသ့ၣ်တဖၣ် အဝဲသ့ၣ်အိၣ်ဖှိၣ်ဝဲဒၣ်နီၤ. ခီဖျိလၢ NCA ပှၤသ့ၣ်တဖၣ်န့ၣ် ခီဖျိလၢအဝဲသ့ၣ် မ့ၢ်ပှၤသ့ၣ်တဖၣ်လၢကနၣ်ဝဲဒၣ်ပယီၤအတၢ်ကတိၤ မ့ၢ်အီၤလဲၣ်အကလုၢ်လၢလၢပှဲၤပှဲၤအဃိန့ၣ်နီၤ တကတီၢ်အံၤ ဒုးအိၣ်ထီၣ်ကဒီးအလံာ်တဘ့ၣ်လံ. ဘိကၠီန့ၣ် အဲၣ်ဒိးတဲပၠးသု အပှၤကလုာ် ဘၣ်ကွၢ်ဆၢၣ်မဲာ်ဒီး တၢ်ဃ့မှံဟးဖျိး အပှၤကလုာ် ဘၣ်သံဘၣ် ဘၣ်တၢ်မၤသံမၤတရီတပါအီၤ အထုးထီၣ်လံာ်လဲၢ်တဘ့ၣ်ဘ့ၣ်ဧါ, NCA ခိၣ်နၢ်သ့ၣ်တဖၣ်န့ၣ်ဒီး မၤတၢ်လၢအပှၤကလုာ်ဂီၢ်တမံၤမံၤဧါ, ဒီပုၢ်ဝဲၢ် တၢ်ဝဲန့ၣ်ဒီး ပသ့ၣ်ညါန့ၢ်အီၤပျီပျီရှဲရှဲဖိလၢအဝဲသ့ၣ်မ့ၢ်ပှၤသ့ၣ်တဖၣ်ဒုၣ်ဒါအကုၢ်နီၤ. ဘၣ်မနုၤဃိလၢ အဝဲန့ၣ်ဒီး ဘၣ်ဟ့ၣ်ဝဲဒၣ်တၢ်ပျဲလၢ အ့စၢ်ကျဲ အ့စၢ်ကျဲမုၢ် ကမျၢၢ်ကါန့ၣ်နီၤ တဘၣ်တၢ်မၤတံာ်တာ်အီၤလၢၤဘၣ်. အဝဲန့ၣ်ပသ့ၣ်ညါန့ၢ်အီၤ လၢဒုၣ်ဒါန့ၣ်နီၤ ကဂီၤအါထီၣ်အပှၤလၢကမျၢၢ်အကါလီၤ. အဝဲနကဘၣ်သ့ၣ်ညါန့ၢ်အီၤတၢ်တၢတထံၣ်နီၤ. ကမျၢၢ် တၢ်လၢကမျၢၢ်န့ၣ်ဒီး မတၤတဂၤမးတအဲၣ်ဒိးမၤတံာ်တာ်ဘၣ်. ဘၣ်ဆၣ်ဒီးနီၤ အဝဲ ခီဖျိလၢကမျၢၢ်ဟးထီၣ်ဟးလီၤအဃိန့ၣ် ဒုၣ်ဒါသ့ၣ်တဖၣ်န့ၣ်ဒီး အတၢ်လဲၤတၢ်က့ၤ အတၢ်ဆၢထီၣ်ဆၢလီၤသးသ့ၣ်တဖၣ်န့ၣ် အကျဲညီထီၣ် ပှၤထံၣ်ပှၤသ့ၣ်ညါဝဲဒၣ်လၢ အဝဲသ့ၣ်န့ၣ်ဒီး ပျိးလဲသးလၢကမျၢၢ်အဃိန့ၣ်နီၤ အဝဲန့ၣ်ဒီးဘၣ်တၢ်တြီအီၤလီၤ. ဒီးပကွၢ်ကဒါအပူၤကွံာ် ကမျၢၢ်အကါန့ၣ်ဒီး ခီဖျိလၢတဒိကနၣ်ဝဲဒၣ် တလူၤပိာ်ထွဲဝဲဒၣ် KNU သုးက့ 7 အလံာ်လဲၢ်တၢ်ထုးထီၣ်ရၤလီၤဘၣ်အဃိန့ၣ်နီၤ ကါန့ၣ်ဒီးဘၣ်တၢ်ဒွဲၣ်အူအီၣ်ကွံာ်အီၤ. ဘၣ်မနုၤလဲၣ် ကမျၢၢ်သ့ၣ်တဖၣ်န့ၣ်နီၤ မ့မ့ၢ်လၢပယီၤတၢ်ကလုၢ်န့ၣ်နီၤ အဝဲသ့ၣ်န့ၣ်ဒီးစူၢ်နာ်ဝဲ လၢလၢပှဲၤပှဲၤလီၤ. ဘၣ်မနုၤခီဖျိပယီၤသ့ၣ်တဖၣ်န့ၣ် မ့ၢ်ဘၣ်တီၢ်တီၢ် မ့ၢ်ဘၣ်မၤသံဒီးမၤသံ ခီဖျိအဝဲသ့ၣ်တဖၣ်န့ၣ်ဒီးစူၢ်နာ်ဝဲ. မ့မ့ၢ်လၢပဝဲပှၤကညီန့ၣ်နီၤ ခီဖျိလၢ ပတအဲၣ်ဒိးမၤဆါဝဲဒၣ်ကမျၢၢ်သ့ၣ်တဖၣ်ဘၣ်အဃိန့ၣ် ခီဖျိတၢ်ပာ်လံာ်ပာ်ကဲတအိၣ်အဃိန့ၣ်ဒီး အဝဲန့ၣ်အကါန့ၣ်ဒီးဘၣ်တၢ်ဒွဲၣ်အီၤ ဒီးအဝဲသ့ၣ် လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ မ့ၢ်အီၤလဲၣ်ထံၣ်န့ၢ်ဝဲဒၣ်ကျဲတဘိလၢ ကဆှၢထီၣ်ဝဲဒၣ်အသုးလၢသုးက့ 6 လၢကမျၢၢ်အကါအဃိန့ၣ်နီၤ အဝဲန့ၣ်ဒီးဟ့ၣ်သခူထီၣ်ဝဲဒၣ် NCA ခိၣ်နၢ်သ့ၣ်တဖၣ်လၢ ကဘၣ်ထုးထီၣ်ဝဲလံာ် ထုးထီၣ်လဲၢ် ဒ်သိးဒီး ကမျၢၢ်တၢ်ဟးထီၣ်ဟးလီၤသ့ၣ်တဖၣ်န့ၣ် တဘၣ်တၢ်တြီအီၤလၢၤဘၣ်. အဝဲန့ၣ်အီၤဒုး မတၤတဂၤမးတစူၢ်တနာ်အကလုၢ်ဘၣ်. ကဟံးထီၣ်န့ၢ်ပှၤမူဒါလၢ ဂ့ၢ်ဝီလၢလၢပှဲၤပှဲၤ ပှၤလၢမၤကမၣ်တၢ်. ပှၤသ့ၣ်တဖၣ်န့ၣ် နသးလဲၤကနၣ်အကလုၢ်လၢကျဲဖဲလဲၣ်. ပှၤသ့ၣ်တဖၣ်န့ၣ် မ့ၢ်ဒၣ်ဒုၣ်ဒါအကုၢ် အမၤန့ၢ်ဒုၣ်ဒါတၢ်ဖံးတၢ်မၤ အီၣ်ဘၣ်ဒုၣ်ဒါကျိၣ်စ့အဃိန့ၣ် ပှၤမ့ၢ်တဲသူဒီးသူ ပှၤမ့ၢ်တဲဝါဒီးဝါ ဘၣ်မၤဒ်ပှၤတဲဝဲအသိး. တၢ်လၢနကဲကုၢ်န့ၣ်ဒီး နကစၢ်မ့ၢ်တဲနၤဒီး နကဘၣ်မၤတၢ်လီၤ. နသမၢတအိၣ်ဘၣ်. အဃိန့ၣ်ဒီးအဝဲအံၤ ခီဖျိလၢ အဝဲထုးထီၣ်ဝဲဒၣ်လံာ်လဲၢ်ဖိတဘ့ၣ်နီၤ, အဝဲန့ၣ်ကွဲးဒၣ်လၢပယီၤကျိာ်နီၤ, ဘၣ်ဃးဒီးလၢအ့စၢ်လါကျဲမုၢ်န့ၣ်နီၤ ကမျၢၢ်ကါန့ၣ် တဘၣ်တၢ်မၤတံာ်တာ်အီၤဘၣ်. ဒီးကမျၢၢ်ကါမ့ၢ်တဘၣ်တၢ်မၤတံာ်တာ်ဘၣ်န့ၣ်နီၤ ဒုၣ်ဒါသ့ၣ်တဖၣ်န့ၣ် ကပျိာ်လဲအါထီၣ်အသးလၢကမျၢၢ်ကါ ပပှၤကညီကဘၣ်နးဘၣ်ဖှီၣ်အါထီၣ်, ကၠီၣ်နံၤန့ၣ်ဒီး အသ့ၣ်ညါဝဲ, ဘၣ်ဆၣ်ဒီးနီၤ ခီဖျိလၢ အကဲန့ၢ်ဝဲဒၣ်ဒုၣ်ဒါကုၢ်အဃိန့ၣ်ဒီး ကဘၣ်မၤဒ်အကစၢ်တဲဝဲအသိးလီၤ. အဝဲအံၤ ဒီပုၢ်ဝဲၢ် အတၢ်အိၣ်မူ တဘျီခါမ့ၢ်ပှၤပၢၢ်ဆၢတၢ် မၤတၢ်လၢထံကီၢ်ဒီးပှၤကလုာ်အဂီၢ် လၢတၢ်သူၣ်အိၣ်သးအိၣ်, ဘၣ်ဆၣ်ဒီးတကတီၢ်ညါန့ၣ်နီၤ တၢ်ခဲလၢာ်န့ၣ်ဒီး ဆီတလဲကွံာ် ခီဖျိလၢကျိၣ်စ့အတၢ်ဖံးတၢ်မၤ, အကျိၣ်စ့အိၣ်ဝဲဒၣ်အါအါဂီၢ်ဂီၢ် နကျိၣ်စ့မ့ၢ်အိၣ်ထဲလဲၣ်ထဲလဲၣ်သနာ်က့ နသံနကျိၣ်နစ့တက့ၤပိာ်နခံဘၣ်. တကးဘၣ်မဲာ်ညါ နကဲပှၤကညီ နတမၤတၢ်လၢတၢ်တီတၢ်လိၤဘၣ်. နမ့ၢ်သံန့ၣ် တၢ်ဒဲးဘးကလူၤပိာ်နခံ, ကလူၤပိာ်နခံပှဲၤစိၤလဲၣ်ပတတဲဘၣ်, လီၤလၢနဖိစိၤလံၤစိၤအါဒုး အဝဲဒုးဒိးသန့ၤသးနမၤတၢ်ဖီခိၣ်လီၤ. အဝဲပအဲၣ်ဒိးဒုးနၢ်ဟူ ပပှၤကညီဖိလၢ ဟီၣ်ခိၣ်ဒီဖျၢၣ် ဘၣ်ဃးဒီးလၢ Johnny ဒီး NCA ခိၣ်နၢ် လၢအဝဲသ့ၣ်ကဲန့ၢ်ဝဲဒၣ်ဒုၣ်ဒါကုၢ် ဆူဝဲဒၣ်ဒုၣ်ဒါအကလုာ်လၢလၢပှဲၤပှဲၤသ့ၣ်တဖၣ်န့ၣ် ခီဖျိလၢဒုၣ်ဒါန့ၣ်ဒီးကဟဲဝဲဒၣ်လၢအကါ ဟဲဝဲတဘူၣ်လၢၤဘၣ်. ဟဲလၢကဘီယူၤဒီးဟဲဝဲတဘူၣ်လၢၤဘၣ်. ကျဲအိၣ်ထဲတဘိလၢအဝဲသ့ၣ်န့ၣ်ဒီး ကဘၣ်ပျိာ်လဲသးလၢကမျၢၢ် ဒီးကဟဲဆှၢအါထီၣ်အသုးဂံၢ်ဘါလၢသုးက့ဃု လၢတၢ်ဂ့ၢ်ဝဲန့ၣ်အဃိ မ့ၢ်အီၤလဲၤထံၣ်န့ၢ်ဝဲဒၣ်ကျဲဂ့ၤကတၢၢ် ဒီးဟ့ၣ်သခူထီၣ်ဝဲဒၣ် NCA အခိၣ်နၢ်သ့ၣ်တဖၣ်လၢ ကဘၣ်ထုးထီၣ်ဝဲဒၣ်လံာ် ထုးထီၣ်ဝဲဒၣ်လဲၢ် ဒ်သိးဒီးပှၤဘၣ်ပူၤလူၤပိာ်ထွဲ အဝဲအံၤ ပဆၢမုၢ်လၢ်ပခိၣ်ပနၢ်လၢဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ်နီၤ တဘၣ်စူၢ်နာ်ဝဲသ့ၣ်ကလုၢ်တဂ့ၤ. ပှၤသ့ၣ်တဖၣ်န့ၣ် မ့ၢ်ဒၣ်ဒုၣ်ဒါအကုၢ်လီၤ. မ့ၢ်စံးလီၤသးလၢအကဲပှၤကညီ အမၤတၢ်လၢမၤတၢ်ပၢၢ်ဆၢသနာ်က့န့ၣ်နီၤ တၢ်ကဲဘျုးကဲဖှိၣ်လၢအပှၤကလုာ်အဂီၢ်တအိၣ်ဘၣ်. မၤတၢ်လီၤလၢအဟံၣ်ဖိဃီဖိဒူၣ်ဖိထၢဖိတၢ်ဘၣ်ဘျုးဒၣ်ဝဲလီၤနီၤ. ဒီပုၢ်ဝဲၢ် ပာ်သူၣ်ပာ်သး တမ့ၢ်လၢပတဲဆါအဝဲသ့ၣ်ဘၣ်, တမ့ၢ်လၢပတဲနာ်အဝဲသ့ၣ်ဘၣ်. ဘၣ်ဆၣ်ဒီးအဝဲသ့ၣ်အတၢ်ဖံးတၢ်မၤတၢ်စံးတၢ်ကတိၤသ့ၣ်တဖၣ်န့ၣ်ဒီး ဘၣ်ကဒါက့ၤအဝဲသ့ၣ်အကစၢ်ခဲလၢာ်လီၤနီၤ. အတၢ်စံးတၢ်ကတိၤသ့ၣ်တဖၣ်လီၣ်ဖျါထီၣ်က့ၤအဝဲသ့ၣ်အတၢ်ဖံးတၢ်မၤခဲလၢာ်လီၤ. တၢ်ဖံးတၢ်မၤလၢအအၢသံလိာ်သံလၢအပှၤကလုာ်ဖီခိၣ်, တၢ်ဖံးတၢ်မၤလၢတတီတတြၢ်လၢအပှၤကလုာ်ဖီခိၣ်, ပှၤသ့ၣ်တဖၣ်န့ၣ်နီၤ ပဆၢမုၢ်လၢ်လၢ ခါဆူမဲာ်ညါန့ၣ်နီၤ လၢပပှၤကညီ တၢ်ပၢၢ်ဆၢဟီၣ်ကဝီၤပူၤန့ၣ် တကြၢးလၢကဘၣ်အိၣ်လၢၤဘၣ်. ပှၤကညီလၢ အမၤတၢ်လၢတၢ်တတီတတြၢ် မၤလၢတၢ်ကဘျံးကဘျၣ်သ့ၣ်တဖၣ်န့ၣ် ကဘၣ်ဟးထီၣ်ကွံာ်ဝဲဒၣ်လၢပှၤကညီဟီၣ်ကဝီၤပူၤ, ကဘၣ်ဟးထီၣ်ကွံာ်ဝဲဒၣ်လၢကညီတၢ်ကရၢကရိပူၤ. အဝဲ ပဆၢမုၢ်လၢ်ပခိၣ်ပနၢ်သ့ၣ်တဖၣ်ကပာ်သူၣ်ပာ်သး အဝဲအံၤဒုးဘၣ်ဃးဒီးလၢ Johnny နီၤ, အဝဲထုးထီၣ်ဝဲဒၣ်လံာ် ထုးထီၣ်ဝဲဒၣ်လဲၢ်နီၤ, ဒီးကမျၢၢ်န့ၣ် ပှၤသူၣ်အိၣ်သးအိၣ် ပှၤအဲၣ်ဘၣ်ကမျၢၢ်နီၤ, ဘၣ်ဆၣ်ဒီးနီၤ အဝဲအလံာ်လဲၢ်န့ၣ် ထုးထီၣ်ဝဲဒၣ်န့ၣ်ဒီး ဖျါသးဒ်သိးဒီး သုးက့ဃုနီၤ သ့ၣ်တဖၣ်န့ၣ်ဒီး ဆီၣ်တံၢ်မၤနၢၤဝဲဒၣ်ကမျၢၢ်နီၤ, ဘၣ်ဆၣ်ဒီးနီၤ တၢ်လၢပှၤမၤသ့ၣ်တဖၣ်န့ၣ်ဒီး ပှၤသ့ၣ်ညါန့ၣ် တၢ်ဟဲကဲထီၣ်သးဝံၤမးဒီး ပှၤထုးထီၣ်ဝဲဒၣ်လံာ်နီၤ, ပှၤသ့ၣ်ညါဝဲဒၣ် ခီဖျိဒုၣ်ဒါသ့ၣ်တဖၣ်န့ၣ်ဒီး ပျိာ်လဲသးလၢကမျၢၢ်န့ၣ်ဒီး အါတလၢအဃိန့ၣ်ဒီး ပှၤတြီဝဲဒၣ်ကျဲလၢတဘၣ်ဟးထီၣ်က့ၤလီၤဘၣ်နီၤ, ကဘၣ်လူၤပိာ်ထွဲ ဒ် သုးက့ဃု အလံာ်တၢ်ဘိးဘၣ်သ့ၣ်ညါရၤလီၤအသိးနီၤ, ပှၤမ့ၢ်တဲ နကဘၣ်မၤကဲန့ၣ် နကဘၣ်လူၤထွဲနီၤ, ဘၣ်ဆၣ်ဒီးနီၤ တကတီၢ်န့ၣ်ဒီး Johnny န့ၣ်ဒီး အတၢ်ဖံးတၢ်မၤန့ၣ်ဒီး ချၢၣ်ချ့လိာ်သးဒီးပှၤကညီလံနီၤ, တအိၣ်ပူၤအပှၤကညီလၢၤဘၣ်နီၤ, တထံၣ်ဃုာ်တၢ်ဒီးအပှၤကလုာ်အတၢ်တူၢ်ဘၣ်လၢၤဘၣ်, ထံၣ်ဃုာ်တၢ်ထဲလီၤအနီၢ်ကစၢ်တၢ်ဘၣ်ဘျုး, ဒီပုၢ်ဝဲၢ်သ့ၣ်ဧၢ, ခိၣ်နၢ်သ့ၣ်တဖၣ်အံၤန့ၣ်ဒီး မ့ၢ်ပှၤသ့ၣ်တဖၣ်လၢ ပှၤယိးကဒါကဘီနီၤ, မ့ၢ်ပှၤသ့ၣ်တဖၣ်လၢပှၤမၤအီၣ်နီၢ်ကစၢ်ဘျုး, မ့ၢ်ပှၤသ့ၣ်တဖၣ်ပှၤမၤကၤအီၣ်တၢ်ပၢၢ်ဆၢ, ပှၤသ့ၣ်တဖၣ်အံၤအိၣ်အဃိန့ၣ်ဒီး ပတၢ်ပၢၢ်ဆၢန့ၣ်ဒီး အတၢ်လဲၤကျဲတၢ်ယံာ်ဒီး လၢပှၤသ့ၣ်တဖၣ်အဃိလီၤ. ခီဖျိလၢပှၤသ့ၣ်တဖၣ်န့ၣ်ဒီး အစူၢ်နာ်ဝဲဒၣ်ဒုၣ်ဒါကလုၢ်, အကဲန့ၢ်ဝဲဒၣ်ဒုၣ်ဒါကုၢ်, မၤန့ၢ်ဒုၣ်ဒါတၢ်ဖံးတၢ်မၤအမျးကယၤပှဲၤပှဲၤအဃိန့ၣ်ဒီး ကဲထီၣ်ဝဲဒၣ်တၢ်တံာ်တာ်, ကဲထီၣ်ဝဲဒၣ်တၢ်ပၢၢ်ဆၢအတၢ်လဲၤကျဲအတၢ်ယံာ်ထီၣ်, အဝဲအံၤ သုကသ့ၣ်ညါန့ၣ် အပျီပျီရှဲရှဲဖိ ဘၣ်ဃးဒၣ်လၢ ပှၤ NCA မုၢ်ကျိၤဝဲၤကွာ် ပယီၤကုၢ်ပှၤသ့ၣ်တဖၣ်တၢ်ဖံးတၢ်မၤလၢမုၢ်မဆါတနံၤန့ၣ်လီၤ. ဒီးပသ့ၣ်ညါလီၤ ကွဲၤထူဝ့စ့ၢ်ကီး ခီဖျိလၢ အဲၣ်ဒိးကဲထီၣ်ဝဲဒၣ် KNU ကရၢခိၣ် ပှၤပၢၤလီၢ်ဆ့ၣ်နီၤကီၢ်ခိၣ် ဒီးအဝဲသ့ၣ်န့ၣ်ဒီး ဃုကျဲအါဘိဒ်သိးဒီးကဒိးန့ၢ်ဘၣ်တၢ်ခွဲးတၢ်ယာ်, ဃုကျဲအါဘိဒ်သိးဒီး ကလံၣ်အီၣ်လီအီၣ်တၢ် အဝဲန့ၣ်ဒီး ပဆၢဒီးမုၢ်လၢ်လၢ တၢ်သ့ၣ်တဖၣ်သုတကဲထီၣ်သးလၢပပှၤကညီအကျါလၢၤတဂ့ၤ. ခီဖျိလၢပှၤသ့ၣ်တဖၣ်အဃိန့ၣ်ဒီး ပပှၤကလုာ်န့ၣ်ဒီး တၢ်သံတၢ်ပှၢ်သ့ၣ်တဖၣ်အါထီၣ်, တၢ်ဘၣ်ဒိဘၣ်ထံးသ့ၣ်တဖၣ်အါထီၣ်, ဘၣ်မနုၤအဃိလၢပတဲယဲန့ၣ် ပပှၤကလုာ်ခိၣ်နၢ်လၢဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် ပၢၢ်ဆၢဝဲဒၣ်ဒုၣ်ဒါ, ဆီၣ်ဖျိးဝဲဒၣ်ဒုၣ်ဒါ, ပှၤသ့ၣ်တဖၣ်န့ၣ် ဆှၢဂီၤဝဲဒၣ်ဒုၣ်ဒါ, မၤစၢၤဒုၣ်ဒါ, အဃိန့ၣ် တၢ်လဲၤချၢၣ်မုၢ်ချၢၣ်ချဲလီၤသးလဲၤကၠီလံ. အဝဲအံၤ တၢ်ကစီၣ်န့ၣ်ဒီးဟးထီၣ်ဝဲဒၣ်န့ၣ်ဒီး လၢ KIC မ့ၢ်ဂ့ၤ, တၢ်ကစီၣ်ဟးထီၣ်ဝဲဒၣ်ဒီဒူၣ်ဒီထၢ ဘၣ်ဃးဒီးလၢ Johnny အလံာ်ပဲသဲဖိလၢအထုးထီၣ်ဝဲဒၣ်လၢ အတၢ်ထီဒါက့ၤဝဲဒၣ်အပှၤကလုာ် သုးမုၢ်သံၣ်ဘိလၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်နီၤ, အဝဲအံၤ ဒီးတၢ်ကစီၣ်န့ၣ်ဒီးအဝဲ အဲၣ်ဒိးဒုးကနၣ်သုဘၣ်ဃးဒီးလၢ ဒီပုၢ်ဝဲၢ်ခွါမၤနၢၤပျီအသွံၣ် တၢ်ကစီၣ်တကုးဖိ သုမ့ၢ်ကနၣ် ဒီးသုကသ့ၣ်ညါအါထီၣ်န့ၣ် တၢ်ဂ့ၢ်တၢ်ကျိၤဖဲန့ၣ်စ့ၢ်ကီး ဘၣ်မနုၤလဲၣ် Johnny အတၢ်အိၣ်သး ဒီးသုးက့နွံ အခိၣ်နၢ်အတၢ်ဖံးတၢ်မၤခဲလၢာ်န့ၣ်ဒီး မ့ၢ်ဒၣ်ဒုၣ်ဒါအတၢ်ကလုၢ်ခဲလၢာ်လီၤနီၤ. အဝဲသ့ၣ်န့ၣ်ဒီး တမၤဒ်အပှၤကလုာ်အတၢ်စံးတၢ်ကတိၤဘၣ်နီၤ. ဒုၣ်ဒါဟ့ၣ်လီၤတၢ်ကလုၢ်ယဲန့ၣ် အဝဲသ့ၣ်မၤယဲန့ၣ် အဃိန့ၣ် ပပာ်ပနီၣ်အဝဲသ့ၣ်လၢ အမ့ၢ်ဝဲဒၣ်ဒုၣ်ဒါကုၢ် ဒီးခဲကနံၣ်အံၤအဲၣ်ဒိးဒုးကနၣ်သုတၢ်ကစီၣ်နီၤ, ဒီးခဲကနံၣ်အံၤသုကနုာ်လီၤကနၣ်နီၤ, ဒီးသုကနၣ်မ့ၢ်ဝံၤဒီး တဘၣ်သးပ့ၤနီၣ်နီၤ ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤရ့ၣ်, ဟ့ၣ်ဂံၢ်ဘါ တိစၢၤမၤစၢၤလိာ်သးနီၤ, ဒီးသုကနၣ်မ့ၢ်ဝံၤန့ၣ်နီၤ ဘၣ်ဃးဒီးလၢ Johnny အလံာ်လဲၢ်နီၤ အတၢ်ထုးထီၣ်ရၤလီၤလံာ်ဝဲအံၤန့ၣ်နီၤ သုကကွဲးလီၤသု comment နီၤ သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢဒုၣ်ဒါကုၢ် လၢပပှၤကညီအသိးအကျါသ့ၣ်တဖၣ်န့ၣ်ဒီး အါထီၣ်ဂီၢ်ထီၣ် အဃိန့ၣ် ပတၢ်ပၢၢ်ဆၢတၢ်လဲၤကျဲသ့ၣ်တဖၣ်န့ၣ် ယံာ်ထီၣ် အဃိန့ၣ် ကွဲးလီၤသု comment နီၤ, ဒီးဒုးကနၣ်စ့ၢ်ကီးပပှၤကညီလၢဟီၣ်ခိၣ်ဒီဖျၢၣ်နီၤ ဒ်သိးဒီးကသ့ၣ်ညါထွဲဘၣ်ဃးဒီးလၢ Johnny ဒီး NCA ခိၣ်နၢ်သ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢ စူၢ်နာ်ဝဲဒၣ်မ့ၢ်အီၤလဲၣ်အကလုၢ် အမျးကယၤပှဲၤပှဲၤန့ၣ်လီၤ. ခဲအံၤသုနုာ်လီၤကနၣ်သ့လံနီၤ. သ့ၣ်ညါဘၣ်ဝဲဒၣ်လၢ KNU KNLA အသုးရိၣ်မဲခိၣ်ကျၢၢ် Johnny ဟ့ၣ်လီၤဝဲဒၣ်တၢ်ကလုၢ်တခါလၢအမ့ၢ်ဝဲဒၣ် ဘၣ်ဃးလၢကီၢ်ကရ့ၣ် အ့ရှါကျဲမုၢ်ခိၣ် မၠၣ်ဝတံၤစုကီၢ်ကရ့ၣ်န့ၣ် ကျဲခိၣ်လ့လၢအလ့ၣ်လိၤသ့ၣ်တဖၣ်န့ၣ် တၢ်တဘၣ်ခးအီၤတဂ့ၤနီၤ တဲဝဲဒၣ် ကမျၢၢ်အသိလ့ၣ်လိၤလ့ၣ်လိၤသ့ၣ်တဖၣ်န့ၣ် တၢ်တဘၣ်မၤတံာ်တာ်အီၤဒီးခးအီၤတဂ့ၤနီၤ Johnny ဟ့ၣ်လီၤဝဲဒၣ်တၢ်ကလုၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲစးထီၣ်ဝဲဒၣ်သးဖဲပကွဲးလၢတၢ်ကွဲးအဖီခိၣ်န့ၣ် လၢအပူၤကွံာ် ခီဖျိလၢတၢ်ကဲထီၣ်သးအိၣ်ဝဲဒၣ်လၢ တၢ်ဒုးတၢ်ယၤအဆၢကတီၢ်အဃိနီၤ ပသ့ၣ်ညါဘၣ်ဝဲဒၣ်လၢသုးက့တနီၤနီၤဟီၣ်ကဝီၤပူၤဖဲန့ၣ် လၢ KNU အစုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ဒ်အမ့ၢ်ဝဲဒၣ်သုးက့ဃုတနီၤ သုးက့တၢ ဒီးသုးက့နွံဒ်ခီဝဲန့ၣ် အိၣ်ဖဲအိၣ်ဝဲစ့ၢ်ကီးနီၤ ခီဖျိလၢတၢ်ဒုးတၢ်ယၤအဆၢကတီၢ်အဃိ ပထံၣ်ဘၣ်ဝဲဒၣ်လၢလံာ်လဲၢ်သ့ၣ်တဖၣ်ဟးထီၣ်ဝဲဒၣ်လၢတၢ်တြီတံာ်တာ်ဝဲဒၣ်ကမျၢၢ်ကျဲ ခီဖျိလၢကမျၢၢ်သ့ၣ်တဖၣ်အံၤန့ၣ် တပီးလူးပီးထွဲတသ့ အဝဲတပာ်လုၢ်ပာ်ပှ့ၤဝဲဒၣ် ကညီဒီကလုာ်စၢဖှိၣ်ကရၢစုဒုၣ်စုတီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်အလံာ်အလဲၢ်အတၢ်ဘိးဘၣ်ရၤလီၤဘၣ်အဃိ အသ့ၣ်လုၢ်သ့ၣ်ခီပတာ်ဝဲမ့ၢ်နီၤ, လုၢ်သ့ၣ်ခီပတာ်ဝဲအဃိသတးဒီးတၢ်ကဲထီၣ်သးဒီးအဝဲသ့ၣ်လၢတၢ်ဒွဲၣ်အဝဲသ့ၣ်သိလ့ၣ် တၢ်ခးအဝဲသ့ၣ်သိလ့ၣ် ခီဖျိလၢတပာ်ကဲဝဲဒၣ်တၢ်သိၣ်တၢ်သီဘၣ်နီၤ. ဘၣ်မနုၤအဃိလၢတၢ်ဒုးတၢ်ယၤအဆၢကတီၢ်ခဲအံၤန့ၣ် ပယီၤသုးသ့ၣ်တဖၣ်ဟံးဝဲတၢ်ခွဲးတၢ်ယာ်လၢ တၢ်လ့ၣ်လိၤက့ၤထီၣ်လၢကျဲမုၢ်ဖီခိၣ်အဃိဒီး တၢ်ဒုးကဲထီၣ်ဝဲအဆၢကတီၢ်န့ၣ်နီၤ အဝဲဒၣ် တၢ်သူဝဲဒၣ် အဝဲ ပတဲဒိတၢ်ဒုးမဲာ်တၢ်လၢကျဲကလုာ်ကလုာ်အဖီခိၣ်အိၣ်ထီၣ်ဝဲစ့ၢ်ကီးန့ၣ်လီၤနီၤ. သနာ်က့န့ၣ်နီၤ လၢ Johnny အီၤဒုးတဲဝဲဒၣ်ဒ်လဲၣ်နီၤ, Johnny တဲဝဲဒၣ်လၢ အဝဲစးထီၣ်ဖဲလါအ့ဖြ့ၣ် 24 သီဒီးထီၣ်အံၤန့ၣ်နီၤ ဘၣ်ဃးလၢကီၢ်ကရ့ၣ် ဒီးမၠၣ်ဝတံၤ အ့ရှါကျဲမုၢ်ခိၣ်န့ၣ် သုတဘၣ်တၢ်တဘၣ်ခးကမျၢၢ်ကါလၢၤတဂ့ၤ, တၢ်တဘၣ်ဒွဲၣ်ကမျၢၢ်ကါလၢၤတဂ့ၤနီၤ တဲဝဲနီၤ. သနာ်က့ ဒ်လဲၣ်ဒ်လဲၣ်အီၤဒ်န့ၣ် အဂ့ၤဒုဂ့ၤနီၤ ကမျၢၢ်ကါဒုး ပှၤတခးဝဲတဒွဲၣ်ဘၣ်မ့ၢ်နီၤ. သနာ်က့ဒီးတၢ်ဆၢကတီၢ်ဒုန့ၣ် ဘၣ်ကွၢ်ဘၣ်ဆိကမိၣ်ဝဲဒၣ်ယဲနီၤ. ဘၣ်မနုၤအဃိသတးလဲၣ်န့ၣ် လၢကမျၢၢ်တၢ်လဲလိာ်က့ၤထီၣ်အဖီခိၣ်န့ၣ် ပှၤဟ့ၣ်ဝဲတၢ်ဆၢကတီၢ်ဒၣ်အီၤ, ဂီၤခီ 7 နၣ်ရံၣ်တုၤဟါလီၤခီ 6 နၣ်ရံၣ်, မ့တမ့ၢ်ဂီၤခီ 6 နၣ်ရံၣ်တုၤဟါလီၤခီ 7 နၣ်ရံၣ်န့ၣ် ပှၤဟ့ၣ်တၢ်ဆၢကတီၢ်ဒၣ်အီၤ. တၢ်ဆၢကတီၢ်လၢမ့ၢ်ထလၢအဖၢမုၢ်ဒုး အဝဲဒၣ်ပှၤကဟံးထီၣ်ရ့ ဒီးပှၤက အဝဲဒၣ်ပကတဲယၤလဲၣ် ပှၤဟံးဝဲရ့ ဒီးပှၤဟံးဝဲဂ့ၢ်ဝီ, ဒ်သိလ့ၣ်တၢ်လဲၤတၢ်က့ၤအိၣ်ဝဲအသိးစ့ၢ်ကီး ဒ်တၢ်ပာ်ပနီၣ်ဝဲအသိးနီၤ, သိလ့ၣ်လၢလဲလိာ်န့ၣ် ကဘၣ်လဲလိာ်ဝဲဒၣ် ကဘၣ်ဒိးသမံသမိးအသးမ့ၢ်ဂ့ၤ, ကဘၣ်သုးလီၤကါမါမ့ၢ်ဂ့ၤ, တဘၣ်လဲၤဝဲချ့ချ့ဘၣ်အသိးအဃိဒီး မ့ၢ်လုၢ်သ့ၣ်ခီပတာ်ဝဲတၢ်သိၣ်တၢ်သီဝဲန့ၣ်ဒုး အဝဲသုးမုၢ်ဒိၣ်ဒုးမၤလီၤနီၤ. အဃိသတးဒီး Johnny အီၤဒုးဟ့ၣ်ဝဲဒၣ်တၢ်ကလုၢ်လၢ တၢ်ကဘၣ်မၤတံာ်တာ်လၢကမျၢၢ်ဘၣ်, ဘၣ်ပျဲဝဲကျဲတဲဝဲဒၣ်နီၤ. အဃိသတးန့ၣ် ဒီပုၢ်ဒီဝဲၢ် သုဆိကမိၣ်အီၤထံထံနီၤ, အဝဲအံၤ မ့ၢ်ဝဲဒၣ်ပယီၤအပှၤဖးဒိၣ်တဂၤလီၤမ့ၢ်နီၤ. ပမ့ၢ်တဲတၢ်ကတိၤလၢအလၢာ်န့ၣ် တဲလီၤသးလၢခးပယီၤနံၣ် လၢအဆံဘၣ်အဆံသနာ်က့ ခးပယီၤနံၣ်လၢအယံာ်ဘၣ်ယံာ်သနာ်က့န့ၣ် ပှၤခးပယီၤလၢမဲာ်ညါန့ၣ်အိၣ်ဒီဒူၣ်ဒီး သနာ်က့န့ၣ် အဝဲတၢ်လၢပအဲၣ်ဒိးတဲအခီပညီန့ၣ်မ့ၢ်နီၤ, တမ့ၢ်လၢပပာ်ဒ့ၣ်ပာ်ကမၣ်အီၤဒီး ပသူၣ်ဆါသးဆါအီၤတမ့ၢ်ဘၣ်မ့ၢ်နီၤ. တမ့ၢ်လၢပအိၣ်လၢထံချၢကီၢ်ချၢဒီး အဝဲဒၣ်ပဘၣ်သးက့ၤဒိၣ်စိက့ၤပၢဘၣ်သး အဝဲကီၢ်သူလ့ၤဖိတက့ၢ်ဒီး ပကဘၣ်သးက့ၤဆ့ၣ်နီၤမၤအီၣ်မုၢ်ကျိၤဝဲၤကွာ်ဒ်န့ၣ်တမ့ၢ်ဘၣ်. ခီဖျိလၢပပှၤကလုာ်အိၣ်လီၤတဲာ်တ့ၢ်သ့ၣ်တဖၣ်ဒီဒူၣ်န့ၣ်လၢ ဘၣ်ကွၢ်ဆၢၣ်မဲာ်ဒၣ်တၢ်ခါဆူညါ လၢကဂဲၤဆၢထၢၣ်ဖီၣ်ထီၣ်က့ၤတၢ်လၢအပှၤကလုာ်အဂီၢ် ဒ်ပကညီတကလုာ်ကူဂၢၢ်အိၣ်ကျၢၤ ကဒိၣ်ထီၣ်ကထီထီၣ်အဂီၢ်တကးဘၣ်အမဲာ်ညါန့ၣ် ပသုးမုၢ်သံၣ်ဘိသ့ၣ်တဖၣ်တၢ်ဟ့ၣ်လီၤသး ကြၢးလၢအလီၢ်လၤဒီးအလီၢ်ကတီၢ်ကစၢ်ဒၣ်ဝဲ ကဘၣ်အိၣ်ဝဲဒီးလီၢ်လၤ ဒီးတၢ်ပၢတၢ်ဆှၢမ့ၢ်ဂ့ၤ သုးမုၢ်သံၣ်ဘိသ့ၣ်တဖၣ်န့ၣ် ဒီးပတီၢ်သ့ၣ်တဖၣ်ကအိၣ်ဝဲအဂီၢ်န့ၣ် ပဂုာ်ကျဲးစၢး ဟူးဂဲၤလၢ social media ဒီးပဂုာ်ကျဲးစၢးတဲဖျါထီၣ်န့ၣ် ဘၣ်ဃးလၢခိၣ်နၢ်သ့ၣ်တဖၣ်လၢအတၢ်လဲၤအီၣ်ကဘျံးကဘျၣ်သးလၢ တတြီတလိၤဘၣ်သ့ၣ်တဖၣ်န့ၣ် အကျိၤအကျဲအိၣ်ဒ်လဲၣ် ပဘၣ်ဒုးဖျါထီၣ် တၢ်လၢနမၤထီၣ်တၢ်မ့ၢ်တၢ်တီန့ၣ် ခိၣ်နၢ်နာ်က့န့ၣ် ကဘၣ်ပာ်ဖျါထီၣ်တၢ်မ့ၢ်တၢ်တီ ကဘၣ်ပာ်ဖျါထီၣ်တၢ်သူၣ်တီသးရၤ နီၣ်တယၢ်ဖီလာ်ဒုး ယဆိကမိၣ်ဒီး အဝဲကသ့ၣ်ညါဝဲလီၤ တၢ်လၢနီၣ်တယၢ်တဘ့ၣ်န့ၣ် အလွဲၢ်အိၣ်သၢကလုာ်န့ၣ်မ့ၢ်မနုၤလဲၣ်, မုၢ်ယဲၢ်ခွံယဲၢ်န့ၣ်မ့ၢ်မနုၤလဲၣ်, ကျိၣ်လွဲၢ်န့ၣ်မ့ၢ်မတၤမနုၤလဲၣ်, ထဲန့ၣ်ပတီၢ်တဝံၤလီၤနီၤ. အဝဲကဘၣ်နၢ်ပၢၢ်ဝဲဒၣ် သနာ်က့န့ၣ် ခီဖျိလၢ ပမ့ၢ်က့ၤကွၢ်အံၤန့ၣ် အဝဲတၢ်ဟ့ၣ်ဂံၢ်ဟ့ၣ်ဘါသုးမုၢ်ဒိၣ်တအိၣ်ဘၣ်, အတၢ်ဆီၣ်သခူထီၣ်သုးမုၢ်ဒိၣ်ခံတအိၣ် မဲာ်ညါန့ၣ် တဲလီၤစှၤဝဲဒၣ် တဲလီၤဘှံးလီၤတီၤက့ၤအပှၤသုးဖိသ့ၣ်တဖၣ်အဂံၢ်အဘါမ့ၢ်နီၤ. ပမ့ၢ်တဲတၢ်ကတိၤလၢအလၢာ်မ့ၢ်နီၤ. အဃိသတးန့ၣ် အဝဲထုးထီၣ်ဝဲလံာ်တဘ့ၣ်ဝံၤအလီၢ်ခံဒီး အီၤတဂၤတကးဘၣ် ပၣ်ဃုာ်ဝဲဒီး အဝဲပကတဲလၢ အဖွဲ့အစည်းအသိုင်းအဝိုင်းမ့ၢ်နီၤ, NCA အဖွဲ့အစည်းတဖၣ်ဒီး အဝဲသ့ၣ်ထုးထီၣ်ဝဲဒၣ်လံာ်တဘ့ၣ် ကူၣ်ထီၣ်တၢ်ကျဲကလုာ်ကလုာ်လီၤ. ခီဖျိလၢတၢ်ဃုထၢဘူးထီၣ် ဒီးဒ်သိးအဝဲသ့ၣ်ကန့ၢ်ဘၣ်လီၢ်ဆ့ၣ်နီၤအသီဘျီကဒီးန့ၣ် အသ့ၣ်ဃုထီၣ်တၢ်ကမဲာ်သ့ၣ်တဖၣ်လီၤ. တဲဝဲဒၣ်သုးက့တဘ့ၣ်လၢ်လၢ်လၢ အမ့ၢ်ဟံးထီၣ်ဖီၣ်ထီၣ်မူဒါလၢ မ့ၢ်မၤတံာ်တာ်ကမျၢၢ်မ့ၢ်ဂ့ၤ, အဝဲမ့ၢ်တြီဃာ်ဒီးကမျၢၢ်အသိလ့ၣ်ဒ်သၢပျၢၤဒီးန့ၣ် ကဟံးဝဲအဂ့ၢ်အဝီနီၤ. Johnny တဲဝဲသးကဟံးဝဲအဂ့ၢ်အဝီန့ၣ်လီၤ. အလံာ်န့ၣ် CNI ပာ်ဖျါထီၣ်ဝဲနီၤ ဒီးဖဲယတဲဒၣ်အဆၢကတီၢ်ဝံၤန့ၣ်ဒီး အလံာ်တဘ့ၣ်န့ၣ် ယကပာ်ထီၣ် ယကပာ်စ့ၢ်ကီးနီၤ, ဘိးဘၣ်ရၤလီၤဝဲဒ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ် ပတဲလၢအဂ့ၢ်လၢအထီတမုာ်ဘၣ်, အခီပညီတအိၣ်ဘၣ်နီၤ, လၢဆၢတၢ်ဆၢကတီၢ်အံၤဒီးအဝဲသ့ၣ် အဝဲပကတဲယၤလဲၣ် ပှၤသ့ၣ်တဖၣ်န့ၣ် ပလိၣ်ဆိကမိၣ်ထံတဂ့ၤ, တလိၣ်အဝဲပာ်ဒိၣ်ပာ်ထီတဂ့ၤ. ဘၣ်မနုၤအဃိလဲၣ် ပာ်လုၢ်ပာ်ကဲအီၤတဂ့ၤန့ၣ် တမ့ၢ်ဘၣ် ပာ်လုၢ်ပာ်ကဲအီၤသ့သနာ်က့န့ၣ် ခိၣ်နၢ်အိၣ်ဒီဒူၣ်ဒံး လၢသုကဘၣ်စဲးမၤတၢ်ခါဆူညါ လၢအမ့ၢ်အတီနဃုဂဲၤအီၤ, ပှၤလၢဒ်န့ၣ်တကလုာ်န့ၣ် နကွၢ်ကၠိလၢယံၤန့ၣ်ဝံၤလီၤ. ပှၤသးပှၢ်န့ၣ် တဲဒၣ်ဝဲသ့နီၤ ဖိသၣ်ဒိၣ်လၢခံဒီး အီၣ်မ့ၤလၢခံမ့ၢ်ဧါ, သနာ်က့န့ၣ် သးပှၢ်န့ၣ်တုၤလၢမ့ၢ်ပှၢ်လီၤဒုန့ၣ် အဝဲဒၣ်အက့ၢ်လီၤန့ၣ် တထီန့ၢ်ဝဲဘီၣ်ဘၣ်မ့ၢ်နီၤ. ဒ်လဲၣ်ဒ်န့ၣ်သနာ်က့မ့ၢ်နီၤ, အဝဲဒၣ် တုၤလၢ 70 80 90 လီၤ နမၢဝံၤဒီး အဝဲဒၣ် သ့ၣ်ကုာ်ဝၣ်ကုာ်ဒ်သိး ပှၤဖိသၣ်န့ၣ်ဝံၤဝဲတကဲဘၣ်. သနာ်က့ဟဲလၢခံဒီးလဲၤလၢခံလီၤ. အဝဲလဲၤဝဲလဲၤလၢညါဒီးလဲၤလၢဝဲလၢညါန့ၣ်, အဝဲအဃိန့ၣ် ဒီပုၢ်ဒီဝဲၢ် ပတဲလၢအဂ့ၢ်လၢအထီတမုာ်လၢၤဘၣ်နီၤ. အဃိန့ၣ် ပသ့ၣ်ညါဘၣ်လၢ Johnny တဲဝဲလၢ ပှၤလၢမ့ၢ်ဟံး ပှၤလၢမ့ၢ်တြီကမျၢၢ်ကသိလ့ၣ်မ့ၢ်ဂ့ၤ, ကမျၢၢ်တၢ်လဲၤတၢ်က့ၤ ဘၣ်ဃးလၢကီၢ်ကရ့ၣ် မၠၣ်ဝတံၣ်အကျဲန့ၣ် ကဟံးထီၣ်ဖီၣ်ထီၣ်ဝဲအဂ့ၢ်အဝီန့ၣ်လီၤ. သုမ့ၢ်ဘၣ်သးဖးအလၢအပှဲၤန့ၣ် နုာ်လီၤဖးဖဲ CNI အတၢ်ကစီၣ်ဖဲန့ၣ်မ့ၢ်နီၤ. သုကထံၣ်ဘၣ်ဖဲန့ၣ်စ့ၢ်ကီးန့ၣ်လီၤ. ဖိးလီၤဝဲန့ၣ်တနၣ်ရံၣ်ဘျဲၣ်ခဲကဲမ့ၢ်နီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်.